Hello hello ဒီပုၢ်ဒီဝဲၢ်, ယတဲလီၤတံၢ်ဂၤဘျီ, ယတဲမ့ၢ်ကီးန့ၣ် ကဲဝဲ YouTube channel ဖျၢၣ်န့ၣ် အကွဲးဒၣ် PAH ဖါ BREE န့ၣ် ဘျံးနီၤ ဖါဘျံး, ပှၤ YouTube channel ဖျၢၣ်ဃီလၢအဟးကွဲး comment တၢ်တဲဒၣ်, နမ့ၢ်က့ၤလီၤ KNU ကူၣ်သုကိာ်ဘိ, တဲလီၤသုလၢဃိာ်လိာ်ကျိတိၤ ကတီၤလီၤသုသူမှဲကျိတိၤန့ၣ်, အဝဲန့ၣ်ဒီး YouTube channel ဖျၢၣ်န့ၣ် ကန့ၣ်, နာ်က့ဒီး နမ့ၢ်သးကွၢ်နုာ်တၢ်ပူၤကွၢ်ဖျါက့ၤဘၣ် ဘၣ်မနုၤအလီၤတံၢ်ဃာ်ဝဲလီၤ. အဃိသတးန့ၣ် ဒ်သိးယတဲမုၢ်က့ၤလီၤနီၤ, တၢ်လၢပတဲတၢ်န့ၣ်ဒီး တမ့ၢ်လၢပသးဟ့ပခိၣ်ပနၢ်အဃိပတဲတၢ်ဘၣ်. ပအဲၣ်ဘၣ်ပခိၣ်ပနၢ်, ပအဲၣ်ဘၣ်မိၢ်ပၢ်, ဒီးတၢ်လၢပတဲခဲလၢာ်န့ၣ်ဒီး တၢ်ဆၢကတီၢ်ဘၣ်ဝဲသပှၢ်ကတၢၢ်လၢကညီဖိအံၤဒီး ဘၣ်ကွၢ်ဆၢၣ်မဲာ်တၢ်နံၣ်အါလါအါနံၣ်ဆံလါကယၤလံ, လၢပကဘၣ်အိၣ်ဃူအိၣ်ဖိး, ဒီးပဘၣ်ဃုန့ၢ်က့ၤတၢ်အစၢ လၢဘၣ်မနုၤအဃိပပှၤကလုာ်ကညီဖိအံၤန့ၣ် တၢ်ဃူတၢ်ဖိးအိၣ်တသ့လၢကျဲမနုၤတဘိလဲၣ်. ဒီးပဘၣ်, ပမ့ၢ်တဲလၢတၢ်ကတိၤလၢ အထုးကတၢၢ်န့ၣ်ဒီး အဂ့ၤကတၢၢ်လၢ ပဘၣ်သ့ပျၢ်လိာ်သးတၢ်ကမၣ်, ဒီးတဘၣ်စၢဃာ်လိာ်သးတၢ်ကမၣ်ဘၣ်. ဒီးပှၤကညီတဂၤန့ၣ် အဂ့ၤတလၢာ်အၢတကၠီဘၣ်. အမ့ၢ်တမၤဂ့ၤဘၣ်ပှၤန့ၣ်ဒီး ကမၤဂ့ၤဘၣ်ပှၤလၢပဃိာ်ပဃၢၤ, ပဘၣ်ဆိကမိၣ်ကန့ၣ်, ဒီးပမ့ၢ်က့ၤကွၢ် ပှၤကညီတဂၤန့ၣ်ဒီး ပမ့ၢ်က့ၤကွၢ်ဒ်သိးပတဲမုၢ်ကၢၢ်လၢသုးခိၣ်အဲၣ်ခွံန့ၣ်, ပမ့ၢ်တဲလၢအတဂ့ၤဘၣ်န့ၣ်ဒီး မ့မ့ၢ်လၢ မ့ၢ်ဒွဲၣ်ပသံကီနီၤ, ပခိၣ်ပနၢ်အဟံၣ်အဃီ အထံဖိကီၢ်ဖိအဟံၣ်ဃီ မၤအၢတရီတပါဟံၣ်ဖိဃီဖိဟီဒုဒီး ပှၤကလုာ်ဟီဒုဒီး ပတူၢ်လိာ်အီၤသ့မး, အန့ၣ်ပတဲလၢတဂ့ၤဘၣ်. နာ်က့ဒီး ပထံၣ်ဘၣ်လၢသုးခိၣ်အဲၣ်ခွံအတၢ်မၤန့ၣ် ဒ်သိးပတဲန့ၣ်ဒီး ထံဖိကီၢ်ဖိတနီၤန့ၣ်ဒီး ပဖီၣ်လိာ်စု ပမၤသကိးတၢ်လၢပအိၣ်လၢအဟၢဒီး ပမၤသကိးလိာ်သးအိၣ်, တဘျီတခီၣ်န့ၣ် အဃ့ပှၤလၢ phone, ဃ့ပှၤလၢ phone လၢပကမၤစၢၤအီၤ phone ဒ်သိးလၢအဝဲန့ၣ်ဒီး တၢ်မ့ၢ်ဒ်လဲၣ်ဒ်လဲၣ်န့ၣ်ဒီး အကဒုးသ့ၣ်ညါပှၤ ချုးဆၢချုးကတီၢ်, ဒီးသုတကဲထီၣ် ပတဲတၢ်သုတကဲထီၣ်တၢ်ကမၣ်တဂ့ၤ ဒီးပတဲတၢ်န့ၣ် သုတမ့ၢ်လၢပအိၣ်လၢအဟၢဒီးပဘံၣ်ပမဲာ်ဒီးပတဲနါစိၤတၢ်တဂ့ၤအဂီၢ်န့ၣ်ဒီး တနီၤကျါန့ၣ် ဃ့ပှၤလၢ phone ဒီးပမၤစၢၤအီၤ, ပမၤစၢၤအီၤ phone ပှ့ၤ ပဟ့ၣ်အီၤ, ပဆှၢဒၣ်ကျိၣ်စ့ဒီးအဝဲသ့ၣ်ပှ့ၤ phone, ဒီးပှ့ၤ phone န့ၣ်ဒီးပဟ့ၣ်ကွံာ်ဖးအီၤကစီဒီ, ဒီးနတဘၣ်ဟးကၠီၣ် phone လၢတၢ်ပျီပူၤ ဟးကၠီၣ်အီၤတဂ့ၤ, ဒီးတၢ်လၢထီၣ်လၢယ့တဂၤန့ၣ် ကဘၣ်လီၤဂာ်လံထီၣ်လၢယ့လီၤ, ကဘၣ်အိၣ်အီၤ လီၤဂာ်ဒ်သိး ပှၤသုတမိၣ်န့ၢ်ပာ်သးန့ၢ်သုလၢသုကကဲအီၤထီၣ်လၢယ့လၢ ပှၤထံဂၤကီၢ်ဂၤထံချၢကီၢ်ချၢအဂီၢ်တဂ့ၤန့ၣ်ဒီး မ့ၢ်လဲၤလၢတၢ်လီၢ်တတီၤအံၤတီၤအံၤန့ၣ်ဒီး phone ဒၣ်လဲာ်သုတဘၣ်ဝံဘၣ်, ဖီၣ်န့ၢ်တၢ်လၢသုတၢ်ဆိကမိၣ်ပူၤ, ကွၢ်လၢမဲာ်ဆိကမိၣ်လၢသး, တၢ်မ့ၢ်တၢ်တီအိၣ်တအိၣ် ဒ်သိး ပကသ့ၣ်ညါအဂီၢ်, ဒီးတၢ်ဆၢကတီၢ်ခဲအံၤဒီး ဒ်သိးပတဲန့ၣ်ဒီး တမ့ၢ်ဒ်သိးလၢညါလၢၤဘၣ်. တၢ်လၢ media ခံန့ၣ် တၢ်အိၣ်ဘၢဝဲတသ့လၢၤဘၣ်. တၢ်မ့ၢ်ဘၣ်ပုၢ်န့ၣ်ဒီး ဝဲၢ်သ့ၣ်ညါ, တၢ်မ့ၢ်ဘၣ်ဝဲၢ်န့ၣ် ပုၢ်သ့ၣ်ညါ ဒ်သိးပတဲမုၢ်ကၢၢ်န့ၣ်. အဃိသတးန့ၣ် ဒ်သိးပတဲမုၢ်ကၢၢ်လၢသုးက့လွံၢ်တၢ်ဂ့ၢ်န့ၣ်ဒီး အဃိသတးန့ၣ် ဝဲလၢပတၢ်မိၣ်န့ၢ်သးလီဟီန့ၣ်ဒီး လၢပတၢ်တဲအဖီခိၣ်ခဲလၢာ်ခဲဆ့ဟီန့ၣ်ဒီး ယအဲၣ်ဒိးတဲအါထီၣ်တကဲးဒ်အံၤ, ဒီပုၢ်ဒီဝဲၢ်မိၢ်ပၢ် သူၣ်ဒူသးမှံသ့ၣ် ဆၢကတီၢ်ဘၣ်လံ. ဒီးပထံၣ်ဘၣ်လၢ တနံၤညါအံၤန့ၣ်ဒီး ယတဲတၢ်ဝံၤဒီး ယအိးထီၣ် Face န့ၣ် ယထံၣ်ဒၣ်လၢ အန့ၣ်ဂၤ ပ KNDO သုးခိၣ်ကျၢၢ် ပသုးခိၣ်ကျၢၢ်ဆံးလ့ၣ် တဲလီၤတၢ်ဒီး ပကနၣ်ဒီး မံသူၣ်မံသးတံၤသူၣ်တံၤသးပှၤလီၤ. မ့ၢ်လီၤအဆၢကတီၢ်ဘၣ်လံ. ပဒုၣ်ပဒါန့ၣ် ကမ့ၢ်ဒၣ်ထဲလီၤတခါလၢသုးမီၤစိရိၤန့ၣ်ဒီး အါလၢပပှၤကလုာ်အဂီၢ်ဖးအါလံ. ဘၣ်မနုၤဃိပတဲအါလဲၣ်, တၢ်ပပှၤကလုာ်ဂဲၤတ့ၢ်ဝဲ 76 နံၣ်န့ၣ် တမ့ၢ်တၢ်ခီလီလၢၤဘၣ်. ပဒုၣ်ပဒါန့ၣ်ဒီး နာ်က့ဒီး ခီလၢပဂဲၤအီၤအနံၣ်အါလါအါအဃိသတးန့ၣ်ဒီး ကူၣ်တရံးပှၤလၢကျဲဘျိဘိ, ဒုးလိာ်ပှၤဒီးပဒူၣ်ဖိထၢဖိ, ဒုးလိာ်ပှၤဒီးပဒီပုၢ်ဒီဝဲၢ်, ဒုးလိာ်ပှၤဒီးပမိၢ်ပပၢ်, ဒုးလိာ်ပှၤဒီးပပုၢ်ပဝဲၢ်, မၤကဒါပှၤလၢကျဲအဘိဘိအဃိသတးန့ၣ် ဒီးကဘၣ်အိၣ်ဒီးတၢ်ကတီၤဃာ်ပသး ဒီးတၢ်ပာ်သူၣ်ပာ်သး, ပကဘၣ်အိၣ်ဒီးတၢ်ထံၣ်လၢအလဲၢ်, တၢ်ဆိကမိၣ်လၢအယိာ်. ပမ့ၢ်တအိၣ်လၢတၢ်ထံၣ်လၢအလဲၢ်ဒီးတၢ်ဆိကမိၣ်လၢအယိာ်ဘၣ်န့ၣ်ဒီး ပကဒဲကဒဲန့ၣ် ပအ့ၣ်လိာ်ပသးသ့, ပထီဒုၣ်ထီဒါလိာ်သးသ့, ပသူၣ်ကံၢ်သးကါလိာ်သးသ့, တၢ်လၢပဒုၣ်ပဒါန့ၣ် မၤတၢ်သ့ဒၣ်လၢကျဲအဘိဘိလီၤ. ပှၤသးပှၢ်တဲဝဲဒၣ် ခုခိၣ်န့ၣ်လံာ်တဘ့ၣ်, ခုခံလံာ်တဘ့ၣ်, ခုခိၣ်ဒီးထုးန့ၢ်နသး, ခုအခံဒီးထုးန့ၢ်နသးလီၤ. တၢ်လၢဒုၣ်ဒါန့ၣ် အဃိသတးန့ၣ်ဒီး တၢ်လၢပတဲန့ၣ်ဒီး ပတသးဟ့ပခိၣ်ပနၢ် ပတသးဟ့ပပဒိၣ်ပပှၢ် ပတသးဟ့ပသုးမုၢ်သံၣ်ဘိဘၣ်. ကနၣ်အီၤမ့ၢ်ထံ ဃံၣ်အီၤမ့ၢ်ဘျဲၣ် ယွၤမ့ၢ်နုာ် ပမ့ၢ်ထံဖိကီၢ်ဖိတဂၤ ပတၢ်ထံၣ်ဝဲမ့ၢ် အမ့ၢ်ဘၣ်ဒီးတဲဘၣ်ပှၤ မ့ၢ်ကမၣ်န့ၣ်တဲဘၣ်ပှၤသ့လီၤ. ဒ်သိးပသုးခိၣ် KNDO သုးခိၣ်ကျၢၢ်ဆံလ့ၣ်န့ၣ် အဝဲကဲထီၣ် ကဲယ friend လီၤ. ဒီးတဘျီတခီၣ်လၢအဝဲမ့ၢ်ချုးမ့ၢ်ဒၣ်န့ၣ်ဒီး တမ့ၢ်လၢပပတြၢၤအီၤက့ၤဘၣ်, မ့ၢ်စ့ၢ်ကီးခိၣ်နၢ်တဂၤလၢတအိၣ်ဒီးတၢ်ပာ်ကဖၢလၢသးဘၣ်. အဝဲန့ၣ်တဘျီခီၣ်န့ၣ် တဲတကိးဘၣ်တၢ်ဒီးပှၤအိၣ်က့ၤ, ဒီးယတဲဒီးပှၤတနီၤနီၤန့ၣ် လၢအပူၤကွံာ်ယတဲတဘျီလံ. ယတဲ ပှၤတဲလၢသုးခိၣ်ဆံလ့ၣ်ကန့ၣ်ကန့ၣ်ဒီး ယတဲဒီးပှၤတနီၤနီၤန့ၣ် တဲဆၢက့ၤယၤလၢ ယမၢယဆူအီၣ်သုးခိၣ်ဆံလ့ၣ်အထံး, ယအိၣ်ဃူသုးခိၣ်ဆံလ့ၣ်, ယတအိၣ်သူသုးခိၣ်သုးနၢ်နီတဂၤဘၣ်. ပဝဲကမျၢၢ်ပဆၢထၢၣ်လၢ တၢ်တဘၣ်ပတဲတဘၣ်ဘၣ်, တၢ်တဂ့ၤပတဲတဂ့ၤဘၣ်လီၤ. ပမ့ၢ်ကမျၢၢ် ပဒိးသန့ၤအသးလၢပခိၣ်ပနၢ်, ပဒိးသန့ၤအသးလၢပသုးမုၢ်သံၣ်ဘိ, ဒီးပသုးမုၢ်သံၣ်ဘိန့ၣ် ဒိးသန့ၤအသးလၢထံဖိကီၢ်ဖိ, ဒီးဒိးသန့ၤအသးလၢပှၤ, ပဒိးသန့ၤအသးလၢအီၤ, ပခံခီယၢ်ပၤလဲၣ် ပဒိးသန့ၤထီၣ်လိာ်သး. ပဟ့ၣ်တၢ်ဒိလီၤလၢထံကီၢ်လၢပဟဲအိၣ်န့ၣ်ဒီး ပခိၣ်ပနၢ်န့ၣ် အကထီၣ်ခိၣ်ထီၣ်နၢ်န့ၣ်ဒီး ပဘၣ်ဟ့ၣ်အီၤလၢမဲ, ပဝဲခဲအံၤပကဲထီၣ်ထံဖိကီၢ်ဖိန့ၣ်ဒီး ပခိၣ်ပနၢ်န့ၣ် ပကဟ့ၣ်အီၤလၢမဲ, ဒီး ပှၤသးပှၢ်တဲ အဲၣ်နၤအဲၣ်နၤစံးဘူးဧါ, ကွၢ်လၢမဲာ်ဆိကမိၣ်လၢသး, ပှၤတဂၤန့ၣ်ဒီး အတၢ်ပီးတၢ်တဲ ဒီးအတၢ်ဖံးတၢ်မၤန့ၣ် ကဲလိာ်သးတကဲလိာ်သးန့ၣ်ဒီး ကဲဘျုးလၢပှၤအဂၤအဂီၢ် တကဲဘျုးလၢပှၤအဂၤအဂီၢ်န့ၣ်ဒီး ပတတဲဘၣ်, ပကွၢ်လၢအဆၢကတီၢ်မ့ၢ်ဘၣ်ဒီး ပမ့ၢ်ဘၣ်ဟ့ၣ်အီၤမဲဒီး ပဟ့ၣ်အီၤမဲဘျီ, ပကတဲအ့ၣ် ပှၤတဂၤန့ၣ်ဂ့ၤ, ပှၤတဂၤအံၤဂ့ၤ, ပှၤတဂၤအံၤတဂ့ၤဘၣ်, ပှၤတဂၤအံၤတဂ့ၤဘၣ်, ဒ်သိးပတဲအဒိန့ၣ်ဒီး ပဟဲလၢထံကီၢ်န့ၣ် အအံၤခဲ party ဝဲခံ party, party ဝဲဒၣ် Republican ဒီး Democracy, အန့ၣ်ဒီး နကဟ့ၣ်ဖဲလဲၣ်တဖုလဲၣ်န့ၣ် ပကတဲလၢ Joe Biden တဂ့ၤဘၣ်, ပကတဲလၢ Donald Trump တဂ့ၤဘၣ်န့ၣ် ပတဲတသ့ဘၣ်. ပှၤတဂၤတဂ့ၤ ဂ့ၤတလၢာ်အၢတကၠီဘၣ်. ပှၤကညီတဂၤန့ၣ် အတၢ်ဂ့ၤအိၣ် အတၢ်ဂံၢ်စၢ်အိၣ် အတၢ်ဂံၢ်စၢ်အိၣ် အတၢ်ဂံၢ်ဆူၣ်အိၣ်. အဃိန့ၣ်ဒီး ပကွၢ်တဘျီလီၤ အဆၢကတီၢ်မ့ၢ်ဘၣ်န့ၣ် ပကဟ့ၣ်စီၤသူပတတဲ ပကဟ့ၣ်စီၤဝါပတတဲဘၣ်. ဒီးပကဲလီၤထံဖိကီၢ်ဖိလီၤန့ၣ် ပဘၣ်ဟ့ၣ်လီၤ, အဝဲကကဲပခိၣ်ပနၢ်န့ၣ်ဒီး ပဘၣ်ဟ့ၣ်လီၤ. အဃိသတးန့ၣ်ဒီး ဝဲလၢပတဲပခိၣ်ပနၢ်ခဲအံၤန့ၣ်ဒီး ဒ်သိးပတဲမ့ၢ်ကသုးခိၣ်အဲၣ်ခွံန့ၣ်ဒီး ဘၣ်မနုၤဃိပတဲသုးခိၣ်အဲၣ်ခွံအတၢ်ဂ့ၤတၢ်ဝါအိၣ်လဲၣ်န့ၣ်ဒီး ထံဖိကီၢ်ဖိလၢအအိၣ်ဘူးအိၣ်တံၢ်သ့ၣ်တဖၣ်န့ၣ်ဒီး တဲစၢၤပှၤ ဒီးပလၢၢ်ဘၣ်ဝဲ. အဃိသတးဒီး ပှၤသးပှၢ်တဲဂုၢ်ကီကီဂုၢ်န့ၣ်ထံၣ်လိာ်အခီမဲာ်, ဒီးထံကီၢ်တဘ့ၣ်လၢအဝဲအိၣ်ဖျဲၣ်လၢသုးက့လွံၢ်ပူၤ, အမိၢ်ပၢ်အိၣ်ဖဲန့ၣ်, ဆွေမျိုးအိၣ်ဖဲန့ၣ်, အဘူးတံၢ်အိၣ်ဖဲန့ၣ်, ဒီးနတဲကီးလၢအဟီၣ်ခိၣ်တအိၣ် အကပံာ်တအိၣ်ခါန့ၣ်ဒီး မ့ၢ်ဒၣ်တၢ်ကတိၤသ့ၣ်တဖၣ်န့ၣ် ပကတိၤတၢ်ဒုၣ်ဒါတၢ်ကတိၤအဃိသတးန့ၣ်ဒီး တကြၢးတဘၣ်ဘၣ် ကညီဖိ ဒီး ပဘၣ်ကွၢ်ထံက့ၤ ပတၢ်အ့ၣ်လိာ်ဆိးက့လိာ်သးန့ၣ်ဒီး ဒ်သိးလီၤပဖုသရိာ်မဲခိၣ်ကျၢၢ်ဖုဘီတဲလီၤ, ပဒီပုၢ်ဒီဝဲၢ်ပမ့ၢ်အ့ၣ်လိာ်သးန့ၣ် ပှၤလၢတၢ်ချၢန့ၣ်ကန့ၢ်ဘၣ်ပှၤ ကန့ၢ်ဘၣ်ဖးလဲပှၤ. အဃိသတးန့ၣ်ဒီး ဒ်သိးသုတန့ၢ်ဘၣ်ဖးလဲပှၤတဂ့ၤအဂီၢ်န့ၣ်ဒီး ပကဘၣ်ထိၣ်ဃူထိၣ်ဖိးဒီး ပကဘၣ်ဃုန့ၢ်က့ၤတၢ်အစၢ မ့ၢ်ကမၣ်လၢပုၢ်ဒီးပုၢ်ဆီဃီတက့ၢ်, မ့ၢ်ကမၣ်ဝဲၢ်ဒီးဝဲၢ်ဆီဃီတက့ၢ်. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးသကိးက့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်ဧၢ, ဆၢကတီၢ်ဘၣ်လံ. ဆၢကတီၢ်ဂ့ၤန့ၢ်ခဲအံၤန့ၣ် လၢပပှၤကလုာ်အဂီၢ်န့ၣ် တအိၣ်လၢခံဘျီလၢၤဘၣ်န့ၣ် ပသးအုးအဃိပတဲတၢ်လီၤ. အဝဲန့ၣ်တၢ်တခါ တၢ်ခံခါတခါန့ၣ် ပမ့ၢ်က့ၤကွၢ်ခဲအံၤန့ၣ် ပက့ၤကွၢ်လၢတၢ်ကစီၣ်ပူၤန့ၣ် အါမးပာ်ထီၣ်ဝဲဒၣ်, ပမ့ၢ်က့ၤကွၢ်လၢ တၢ်လီၢ်တၢ်ကျဲန့ၣ်ဒီး ပဒီပုၢ်ဝဲၢ် PDF ဖိသ့ၣ်တဖၣ်န့ၣ်ဒီး ဒ်သိးထံကီၢ်တဘ့ၣ်လၢအိၣ်ဝဲအပူၤန့ၣ် ကအိၣ်ဒီးတၢ်ကပူၤဖျဲးဒီး တၢ်မၤအၢမၤသီကပူၤဖျဲးဒီး တၢ်ဆူၣ်တၢ်မဲကပူၤဖျဲးဒီး တၢ်ဒိၣ်စိဒိၣ်ကမီၤ တၢ်မၤသံမၤဝီလၢအတအိၣ်ဒီး တၢ်စံၣ်ညီၣ်ပီတ့ဘၣ်သ့ၣ်တဖၣ်န့ၣ်ဒီး သုတအိၣ်တဂ့ၤအဂီၢ်န့ၣ်ဒီး အဝဲန့ၣ်ဂဲၤဆၢထၢၣ်ဝဲ ဒီးထီဒါဝဲဒၣ် စစ်ကောင်စီ မအလ စစ်အစိုးရ စစ်အာဏာရှင် စစ်အာဏာယူ လၢအဒိၣ်စိဒိၣ်ကမီၤလၢတဘၣ်ကျိၤဘၣ်ကျဲသ့ၣ်တဖၣ်န့ၣ်, ဒီးအဝဲန့ၣ်ဒီး ပဒီပုၢ်ဝဲၢ် PDF ဖိသ့ၣ်တဖၣ်န့ၣ် မၤဝဲန့ၣ်နကွၢ်, မၤကန့ၣ် ပကွၢ်တၢ်ကစီၣ်တခါ, အခးဝဲဒၣ် ပယီၤ သုးမီၤစိရိၤအကဘီယူၤသန့တဘ့ၣ်လၢဒိန့ၣ်လွံၢ်ဖျၢၣ်, ဒီး ဘၣ်ဃးပပၢ်ကဘီယူၤပံသံအကူၣ်ဒီးန့ၣ်အူအီၣ်ဝံၤ, ဒီးကဘီပှၤဘၣ်ဒိဝဲ ပှၤယတဲအသံဘၣ်ဒိအယဲၢ်ဂၤ ဒီးပထံၣ်ဘၣ်လၢအဝဲသ့ၣ်အတၢ်ဖံးတၢ်မၤန့ၣ် အလီၢ်တပဲာ်ကျဲတပဲာ်ဂ့ၤမး, ဒီးလိၣ်ဘၣ်ဝဲဒၣ်လၢ အနၢ်တဖုလၢအကျိၤတဘၣ်ကျဲတဘၣ်အံၤ ကလီၤပှီၢ်ဝံၤအဂီၢ်, တမ့ၢ်လၢပကဒုးလီၤပှီၢ်ဝံၤ ပယီၤကလုာ်ဒိၣ်စိတမ့ၢ်ဘၣ်, ပကဒုးလီၤပှီၢ်ပယီၤကလုာ်တမ့ၢ်ဘၣ်, ပကဒုးလီၤပှီၢ်ဝံၤသနူ စနစ်မကျ သနူမကျအံၤ တိုက်ဖျက်ရမယ် ဖြုတ်ချရမယ် တမ့ၢ်လၢ ဗမာလူမျိုး ဖြုတ်ချရမယ် တိုက်ချရမယ် မဟုတ်ပါဘူး။ အာဏာရှင် အာဏာယူ စနစ်မကျ နည်းမကျ ဖြုတ်ချ ဖြုတ်ချ ဖျက်ပစ် မၤဟးဂီၤဝံၤသနူလၢတဂ့ၤသ့ၣ်တဖၣ်လီၤ. တၢ်ဒိၣ်စိဒိၣ်ကမီၤသ့ၣ်တဖၣ်လီၤ. တမ့ၢ်လၢပယီၤကလုာ်ဒိၣ်စိတမ့ၢ်ဘၣ်နီၤ. ပဝဲပပှၤကလုာ်ဒုးတၢ်ခဲအံၤန့ၣ် ဒ်ထီဘိပတဲလံနီၤ, ကရင်တော်လှန်ရေး ချင်းတော်လှန်ရေး မွန်တော်လှန်ရေး ကချင်တော်လှန်ရေး ရခိုင်တော်လှန်ရေး တိုက်ဖျက်တာ ဗမာလူမျိုး မဟုတ်ပါဘူး။ ဖြုတ်ချ ဗမာလူမျိုး မဟုတ်ပါဘူး။ ချင်းတွေ ကရင်တွေ ရခိုင်တွေ ကရင်နီတွေ တော်လှန်တာ တိုက်ဖျက်တာ စနစ်မကောင်း စနစ်လို့မကောင်းလို့ အာဏာလို့မကောင်းလို့ တော်လှန်ရေးအဖွဲ့ရတာ တိုက်ရမယ် ဖျက်ရမယ် ဖြုတ်ရမယ်။ ဗမာလူမျိုး ဖြုတ်မဟုတ်ပါဘူး။ ဖြုတ်မဟုတ်ဘူး ဖျက်မဟုတ်ပါဘူး။ ဗမာလူမျိုးတို့ သဘောကောင်းတယ် အများကြီးရှိသေးတယ်။ ဗမာလူမျိုး သဘောကောင်းတယ် ချက်ချ ဘာလဲ စနစ်ကောင်းတယ် စနစ်ကောင်းတာ အများကြီးတယ်။ ပညာရှိတယ် စဉ်းစားလို့ရှိတယ် အမျိုးမျိုး အမျိုးမျိုးရှိတယ်။ ဗမာ ဘာဖြစ်လို့လဲ ဗမာစကားကို နည်းနည်းပြောပြမယ်လေ။ ဗမာစကားပြော သိပ်မတတ်ဘူး။ ကျွန်တော်တော့ ကရင်လူမျိုးပဲ။ ဗမာစကားလို့ ပြောလို့ သိပ်မတတ်ဘူး။ မတတ်ဆိုတော့ နည်းနည်းပါးပါးလို့ ပြောပြမယ်နော်။ ကရင်တော်လှန်ရေးအဖွဲ့တွေ ရခိုင်တော်လှန်ရေးအဖွဲ့တွေ ချင်းတော်လှန်ရေးအဖွဲ့တွေ တော်လှန်တာ တိုက်ဖျက်တာ ဖြုတ်ချတာ ဗမာလူမျိုး မဟုတ်ပါဘူး။ တိုက်ဖျက်တာ တိုက်ခိုက်တာ ဖြုတ်ချတာ အာဏာရှင် အာဏာယူဆိုတော့ အဲ့ဒါပဲ မှတ်ထားမယ်။ အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ် ချင်းတွေ ကရင်တွေ ရခိုင်တွေ ကရင်နီတွေ ညီညီညွတ်ညွတ် ညီညီညွတ်ညွတ် တိုက်ဖျက် ဖြုတ်ချမယ် အာဏာရှင် တိုက်ဖျက်တယ် အာဏာရှင် ကိုယ်လုံးဖြုတ်ချမယ်။ ဗမာလူမျိုး မဖြုတ်ချဘူး။ ဗမာလူမျိုး မတိုက်ဖျက်တော့ဘူး။ ဗမာလူမျိုးတော့ မမုန်းတော့ဘူးနော်။ အဲ့ဒါ ကရင်တွေ ချင်းတွေ မွန်တွေ ရခိုင်တွေ ကချင်တွေ ကရင်တွေ မုန်းတာ အာဏာရှင် အာဏာယူ ဘယ်သူမှ မကြိုက်တော့ဘူး။ ခွေးလို့ မကြိုက်ဘူး။ သဘာဝလို့ မကြိုက်တော့ဘူးနော်။ တစ်မျိုးပဲ အာဏာရှင်လို့ မကြိုက်တော့ဘူးနော်။ မှတ်ထားမယ်။ ဗမာစကားပြော သိပ်မတတ်ဘူး။ နားလည်ပေးပါဦး ညီအစ်ကိုမောင်နှမနော်။ အဃိသတးန့ၣ်ဒီး ပပှၤကလုာ်လၢအထီဒါတၢ်ခဲအံၤန့ၣ် တမ့ၢ်အထီဒါဝဲဒၣ် ပယီၤကလုာ်ဒိၣ်စိဘၣ်, ထီဒါဝဲဒၣ် သုးမီၤစိရိၤသနူလၢအတဘၣ်သ့ၣ်တဖၣ်လီၤ. အဃိသတးန့ၣ် ပဝဲပမ့ၢ်အိၣ်ဘၣ်လၢသနူလၢအမၤဟးဂီၤတၢ်, သနူလၢသးက့ၤတၢ်, သနူလၢသးဟ့တၢ်, သနူလၢ ပမၤဘၣ်လိာ်ပြောတာလဲၣ်, သနူလၢ မူဒါ တိုက်ဖျက်တာ မကောင်းတော့ဘူး. အဃိသတးန့ၣ်ဒီး ပပှၤကလုာ်အံၤ သုတအိၣ်ဒီးတၢ်သူၣ်ကံၢ်သးကါလိာ်သးတဂ့ၤ, ပပှၤကလုာ်သုတအိၣ်ဒီးတၢ်သူၣ်ဟ့သးဟ့လိာ်သးတဂ့ၤ, ပပှၤကလုာ်သုတအိၣ်ဒီးတၢ်သူၣ်ကံၢ်သးခးလိာ်သးတဂ့ၤ, ပျၢ်လိာ်သးတၢ်ကမၣ် ဃုန့ၢ်တၢ်အဆၢလၢပကမၤလီၤပှီၢ်ဝဲသနူလၢအတဘၣ်သ့ၣ်တဖၣ်အံၤလီၤ. ပကဘၣ်အိၣ်ဃူအိၣ်ဖိး ဆၢကတီၢ်ဘၣ်လံ. ဒ်သိးပ KNDO သုးခိၣ်ကျၢၢ် ခံလ့ၣ်တဲဝဲအသိးလီၤ. ကလုာ်ဒိၣ်စိလၢအအိၣ်လၢပထံပကီၢ်ပူၤ ပထံဖိကီၢ်ဖိမၤအီၣ်မၤအီလီၢ်န့ၣ် ပတလိၣ်ဘၣ်လၢအအိၣ်လၢပထံပကီၢ်ပူၤဘၣ်. တလိၣ်ဘၣ်လၢအအိၣ်လၢပတၢ်အိၣ်တၢ်ဆိး ပထံဖိကီၢ်ဖိအိၣ်အလီၢ်ဘၣ်. ပကဘၣ်မၤလီၤမၢ်ကွံာ်သနူဝဲန့ၣ်, ပဘၣ်မၤလီၤမၢ်ကွံာ် အာဏာရှင် အာဏာယူသ့ၣ်တဖၣ်လီၤ. ပကမၤလီၤပှီၢ်အဂီၢ်န့ၣ် ပဘၣ်ဃူလိာ်ဖိးလိာ်သး, ပတဃူတဖိးဘၣ်န့ၣ်ဒီး ပဒုၣ်ပဒါန့ၣ် အဂံၢ်ဆူၣ်ဘါဆူၣ်လီၤ. အဃိသတးန့ၣ် တဘျီတခီၣ်န့ၣ် ပနာ်လၢတၢ်ကစီၣ် ပကဒုးလီၤပှီၢ်သုးမီၤစိရိၤ, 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 ဒီပုၢ်ဒီဝဲၢ် မိၢ်ပၢ်ခိၣ်နၢ်, နကဒုးလီၤပှီၢ်သုးမီၤစိရိၤမ့ၢ်ဒၣ်ကယဲၢ်, သုးမီၤစိရိၤန့ၣ် တဒုးဘၣ်ထဲကျဲတဘိလၢ အကခးပှၤတိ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 ၤဘၣ်. ဒုးပှၤလၢကျဲဘိဘိ, ဒုးပှၤလၢတၢ်ကူၣ်ဘၣ်ကူၣ်သ့ကျဲ, ဒုးပှၤလၢတၢ်ဘူၣ်တၢ်ဘါကျဲ, ဒုးပှၤလၢ တၢ်မၤလီၤမုၢ်လီၤဖးကျဲ, ဒုးပှၤလၢတၢ်ကမၣ်ပတၢ်ထံၣ်, ဒုးပှၤလၢတၢ်မၤကမၣ်ပတၢ်ဆိကမိၣ်, ပဒီပုၢ်ဝဲၢ်ကဘၣ်သးဟ့လိာ် ပကသးဆါလိာ်သးန့ၣ် ဒုၣ်ဒါန့ၣ်ရဲၣ်ကျဲၤဝဲလၢကျဲအဘိဘိ ပဘၣ်သ့ၣ်ညါကျဲဝဲန့ၣ်, ဒုၣ်ဒါစနစ်န့ၣ် အိၣ်ဝဲဒၣ်ကျဲဘိ, တၢ်လၢသုးမီၤစိရိၤစနစ်န့ၣ် တမ့ၢ်တခါလၢအကခးပှၤဘၣ်. ရန်သူစနစ် အမျိုးမျိုးပေါ်လာတယ်နော်. တိုက်ဖျက်တာ အမျိုးမျိုးပဲ. စစ်အာဏာရှင် သနူဒီး နံၣ်လါတဆီလိာ်မကဘၣ်ဘူး, သုံးဆီလေးဆီ အဆီလၢလၢ အဆီဖးအဆီဝဲလီၤ. ရာဇဝင် အာဏာရှင် သနူဒီး ပေါ်လာတာ နံၣ်လါ အမျိုးတစ်ဆယ်လၢပေါ်လာတယ်, တိုက်ဖျက်တာ နံၣ်လါ အမျိုးတစ်ဆယ်ပေါ်လာတယ်, အမျိုးမျိုးပဲ, စစ်အာဏာရှင် သနူဒီး အမျိုးမျိုးပေါ်လာတာ, ဒ်သိးလၢကမၤဟးဂီၤပှၤလၢတၢ်ဘူၣ်တၢ်ဘါ, ကမၤဟးဂီၤပှၤလၢတၢ်ထံၣ်, ကမၤဟးဂီၤပှၤလၢတၢ်ဆိကမိၣ်, ကမၤဟးဂီၤပှၤလၢဒီပုၢ်ဒီဝဲၢ်ကဘၣ်အ့ၣ်လိာ်သး, ကလုာ်ဒူၣ်တဖုတဖုကထီဒါလိာ်သး, ကလုာ်ဒူၣ်တဖုဘၣ်ကမၤဝဲ, မၤကမၣ်ဝဲအတၢ်ဆိကမိၣ်, မၤကမၣ်ဝဲအမဲာ်, မၤကမၣ်ဝဲလၢကျဲဘိဘိ, မၤကမၣ်လၢကျိာ်, မၤကမၣ်ဝဲလၢစ့, မၤကမၣ်ဝဲလၢဟံၣ်ဖိဃီဖိ လၢကျဲဘိဘိလီၤ. ပဘၣ်သ့ၣ်ညါဃာ်ဒုၣ်ဒါအကျဲ, ပမ့ၢ်တသ့ၣ်ညါန့ၣ်ဒီး ပကဒဲဒဲပဖုလိာ်ဝၤလိာ်သးန့ၣ်ဒီး ပတဲလၢပကမၤလီၤပဂီၢ်သုးမီၤစိရိၤဒီး မံမီၢ်ပျီၢ်သီဆိကမိၣ်အီၤနီတဘျီတဂ့ၤ, ကျဲဝဲန့ၣ်န့ၣ် ပမ့ၢ်တထံၣ်ဒုၣ်ဒါအတၢ်ကူၣ်တၢ်မီၢ်ကျဲဘၣ်န့ၣ် ပကမၤလီၤပဂီၢ်န့ၣ် တမ့ၢ်တၢ်အညီဘၣ်. ပသးအံၤပျီဒီးလွဲၢ်လွဲၢ်ဝဲ, လိၣ်ဒၣ်တအါခဲဒဲး, နတဲအီၤညီညီဖိလီၤ နမၤန့ၢ်ကီလီၤ ပယီၤတဲ, ပျီန့ၣ်လွဲၢ်လွဲၢ်ဝဲ, လိၣ်ဒၣ်တအါခဲဒဲးဒီး နမၤဟီန့ၣ် နတဲအီၤညီညီလီၤ နကမၤဟီန့ၣ်ကီဒိၣ်မး, အဃိသတးန့ၣ်ဒီး ပကဘၣ်သ့ၣ်ညါပဒုၣ်ဒါအတၢ်ကူၣ်တၢ်မီၢ်, ဒီးပကဘၣ်ဃူလိာ်ဖိးလိာ်က့ၤသး ပျၢ်လိာ်သးအတၢ်ကမၣ်, ယီၢ်လိာ်က့ၤခီၣ်လီၤ. သုးခိၣ်အဲၣ်ခွံန့ၣ် တမ့ၢ်ပှၤအၢပှၤသီဘၣ်, မ့ၢ်ဒၣ်ပှၤဂ့ၤပှၤဝါလီၤ. နာ်က့ဒီး တၢ်လၢအမၤဝဲန့ၣ် မၤဝဲဒၣ်သုးမီၤစိရိၤအတၢ်လီၤ. တမ့ၢ်အမၤဝဲပပှၤကလုာ်တၢ်ဘၣ်. မ့မ့ၢ်လၢ ပကတဲလၢအတၢ်ဒိ အဲၣ်နၤလဲၤပှ့ၤထဲကါတခိၣ်, လဲၤပှ့ၤဝဲဒၣ်မီၢ်တကါတခိၣ်, အန့ၣ်ဂၤ သုးခိၣ်အဲၣ်ခွံလဲၤဒွဲၣ်ဝဲဒၣ်, အသ့ဒီးဟံၣ်တဖျၢၣ်, သုးခိၣ်အဲၣ်ခွံလဲၤဒွဲၣ်ဝဲဒၣ်ဒ် အဝဲန့ၣ်ဒ်န့ၣ် အဝဲန့ၣ်တဘၣ်ဘၣ်. ခီဖျိလၢဝဲန့ၣ်ဆိဖီဝဲ မၤဟးဂီၤအပှၤကလုာ်, မၤဟးဂီၤအပှၤကလုာ်အရူၢ်သဲး, မၤဟးဂီၤအနီၢ်ကစၢ်အရူၢ်သဲးလီၤ. နာ်က့ဒီးတမ့ၢ်ဒ်န့ၣ်ဘၣ်. တၢ်လၢအမၤဝဲန့ၣ်မ့ၢ်ဒၣ်သုးမီၤစိရိၤအ company, သုးမီၤစိရိၤအတၢ်ဖံးတၢ်မၤ, သုးမီၤစိရိၤအတၢ်ဟဲဒိၣ်စိ, ဒိၣ်စိတကးဘၣ်, ဒိၣ်စိဃုာ်လၢပပှၤကလုာ်အဖီခိၣ် ဒ်သိးပပှၤကလုာ်ကထံၣ်ကမၣ်လိာ်သး, ပပှၤကလုာ်ကထီဒါလိာ်သးအဂီၢ်န့ၣ် အဲၣ်ဒိးဟဲဒိၣ်စိလၢကျဲဘိဘိအဃိန့ၣ်ဒီး ပဘၣ်သ့ၣ်ညါကျဲဝဲန့ၣ်, ပမ့ၢ်တသ့ၣ်ညါကျဲဝဲန့ၣ်ဒီး ပဝဲကဒဲကဒဲပအ့ၣ်လိာ်သးန့ၣ်ဒီး ဒ်သိးပဖုသရိာ်မဲခိၣ်ကျၢၢ်ခံဖုဘီတဲလီၤ, ပှၤဂုၤပှၤဂၤကနံၤဘၣ်ပှၤ, ပှၤဂုၤပှၤဂၤကနံၤဘၣ်ပှၤ, သုတနံၤဘၣ်ပှၤတဂၤဂ့ၤအဂီၢ်န့ၣ်ဒီး ပကဘၣ်ဃူလိာ်ဖိးလိာ်သး ကွၢ်ဃုက့ၤတၢ်အဆၢ, ဒီးမၤန့ၢ်က့ၤတၢ်မ့ၢ်တၢ်တီအကျဲ, ယပှၤကလုာ်, အဝဲန့ၣ်တၢ်လၢယအဲၣ်ဒိးတဲလၢနၣ်ရံၣ်ဝဲအံၤ, ဆိကမိၣ် ယတၢ်တဲယဲကမၣ်, မ့ၢ်ကမၣ်န့ၣ် တဲယၤလၢကမၣ်ဟီ ကွဲး comment ဟီ, ယကတူၢ်လိာ် ယကကွၢ်ဒံး, တဲအီၤ, တဲတံသုးက့ယဲၢ် နတၢ်အဝဲန့ၣ် အကမၣ်လီၤ တဘၣ်ဘၣ်, နတၢ်ထံၣ်ဝဲန့ၣ်တလိၤဘၣ် တဘၣ်ဘၣ်န့ၣ် ကွဲး comment လီၤဟီ, ဒီးဟ့ၣ်သုးက့ယၤ ယတၢ်တဲဝဲန့ၣ် ကမၣ်ဖဲလဲၣ် အကဘၣ်ဖဲလဲၣ်န့ၣ် တဲပျးက့ၤယၤ, ယတူၢ်လိာ်သု, ယတဂၤန့ၣ် ယတၢ်ထံၣ်န့ၣ် တမ့ၢ်တၢ်လၢအပှဲၤလၢ ပှၤကွၢ်တၢ်ဖိခဲလၢာ်အဂီၢ်ဘၣ်. ယတၢ်ထံၣ်န့ၣ်ဒီး ဘၣ်သ့ၣ်သ့ၣ်တမ့ၢ်သုတၢ်ထံၣ်, ယတၢ်ဆိကမိၣ်န့ၣ် ဘၣ်သ့ၣ်သ့ၣ် တမ့ၢ်သုတၢ်ဆိကမိၣ်သ့ၣ်သ့ၣ်ကအိၣ်ဝဲလီၤ. အဃိန့ၣ် ယၤတဂၤယတၢ်ပာ်ဖျါ ပမ့ၢ်က့ၤကွၢ်ခဲအံၤန့ၣ်ဒီး ယအဲၣ်ဒိးတဲန့ၣ်ဒီး ပပှၤကလုာ် ဒ်သိးယတဲမ့ၢ်က ပပှၤကလုာ်ဟဲလၢထံဂၤကီၢ်ဂၤ ကၠီၤစုၤလံ ဖးယံာ်လံ, သးလီက့ၤအထံကီၢ် သးလီက့ၤအတၢ်အိၣ်တၢ်ဆိး သးလီက့ၤပုၢ် သးလီက့ၤဝဲၢ်ဒံး, ဒီးကြၢးလၢပုၢ်ဝဲၢ်ကလီကီ ကြၢးလၢမိၢ်ပၢ်ကလီကီ ကြၢးလၢဒီပုၢ်ဒီဝဲၢ် ကဃူလိာ်ဖိးလိာ်သး ကနၣ်ဒီးဟ့ၣ်ဂံၢ်ဘါလိာ်သးဒီးတူၢ်လိာ်အီၤ ပဟဲတုၤလၢထံဂၤကီၢ်ဂၤ တမ့ၢ်လၢပကိၣ်ယ့ဘၣ်. ခီဖျိလၢသုးမီၤစိရိၤ သနူလၢအတဘၣ် သနူလၢတၢ်ဒိၣ်စိ တဖီၣ်သဲစးတၢ်ဘျၢဘၣ်အဃိန့ၣ်ဒီး ပခိၣ်ပနၢ်တနီၤန့ၣ် ဟံးက့ၤပှၤတတုၤဖီၣ်က့ၤပှၤတဝး, ဒီးဒ်သိးပဖုသရိာ်မဲခိၣ်ကျၢၢ်ဖုဘီတဲလီၤ တၢ်အုၣ်တဒုအထွံၣ်ဆံဆဲၣ်လီၤန့ၣ်ဒီး တၢ်အုၣ်န့ၣ်မၤဝဲတအိၣ်ထီၣ်ကဲထီၣ်လၢၤဘၣ်. ဒီးပမိၢ်ပပၢ်န့ၣ်ဒီးဖိအါဂၤဘျီဒီး ကမၤစၢၤက့ၤထံဖိကီၢ်ဖိ ကမၤစၢၤသုးမုၢ်သံၣ် ထံဖိကီၢ်ဖိ တအိၣ်ထီၣ်ကဲထီၣ်ဘၣ်ဒီး ထံဖိကီၢ်ဖိန့ၣ်ဒီး ဂုာ်ကျဲးစၢးဃုက့ၤကျဲလၢဒ်သိး ကအိၣ်မူဒီး အီၣ်ဘၣ်အီဘၣ်အဂီၢ်ဒီး ဒ်ပှၤလိၣ်ဘၣ်အသိး ထံကီၢ်လိၣ်ဘၣ်ဝဲ ထံကီၢ်ဟံးဒီး ဟဲတုၤဒီး နံၣ်ဟံၣ်နံၣ်ဃီ နံၣ်လံၣ်နံၣ်ကါဒိၣ်ထီၣ်ထီထီၣ်ဘျီဒီး အဲၣ်ဒိးမၤစၢၤက့ၤပှၤကလုာ် အဲၣ်ဒိးတဲသကိးက့ၤဒီးပှၤကလုာ် အဲၣ်ဒိးဟ့ၣ်ကူၣ်ဟ့ၣ်ဖးက့ၤပှၤကလုာ် ကန့ၣ်လီၤ. နာ်က့န့ၣ်ဒီး ပဒုၣ်ပဒါန့ၣ် တဘၣ်သးဝဲလၢပကဘၣ်ဟ့ၣ်ဂံၢ်ဘါက့ၤပထံဖိကီၢ်ဖိ ပဘၣ်ဟ့ၣ်ဂံၢ်ဘါက့ၤပသုးမုၢ်သံၣ်ဘိ ပဘၣ်တိၢ်သကိးက့ၤတၢ်လၢ social media ကဘၣ်. အဝဲန့ၣ်ဒုၣ်ဒါတလိၣ်ဘၣ်ဝဲဘၣ်. ဒုၣ်ဒါန့ၣ်လိၣ်ဘၣ်ဝဲလၢပလဲၤဒီးပလီၤမၢ်ကွံ သုတကွၢ်က့ၤလီၢ်ခံ သုတဆိကမိၣ်က့ၤဆွ့ၣ် သုတဆိကမိၣ်က့ၤမၠိ ကလီၤမၢ်အဂီၢ် အဝဲအတၢ်ကတိၤဝဲဒၣ် ပှၤကညီဖိန့ၣ်မ့ၢ်အဲၣ်ဒိးထံၣ်န့ၢ်က့ၤကွၢ်လၢတၢ်ကွၢ်ကီလီၤ. အဝဲတၢ်လိၣ်ဘၣ်အဝဲန့ၣ်ဒီး ကၠိၣ်ဘ့ၣ်ခူကၠိၣ်ငိမကၠး အဝဲန့ၣ်သုးမီၤစိရိၤအတၢ်တဲ, အာဏာရှင်အတၢ်တဲ, အာဏာယူအတၢ်တဲ, နာ်က့န့ၣ် ပဝဲန့ၣ်ပတမ့ၢ်တၢ်ကၢ်န့ၣ်ဘၣ်. ပဝဲကညီန့ၣ် ပဘၣ်ကတိၤကညီကျိာ်, ပဝဲကညီန့ၣ် ကညီသွံၣ်ကဘၣ်ဖျါထီၣ်, ကညီန့ၣ်ကဘၣ်အဲၣ်လိာ်သးကညီကလုာ်, ဆၣ်ဖိကီၢ်ဖိသ့ၣ်ညါအကလုာ်န့ၣ် ပဝဲပကညီ ပကဘၣ်သ့ၣ်ညါပကလုာ်အဃိ ပတဲတၢ် ပတဲတၢ်, ပတဲတၢ်ဒီးကနၣ်မ့ၢ်ထံ, မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲကွံာ်, အမ့ၢ်ဘၣ်လီၤဒီး အမ့ၢ်ကမၣ်လီၤဒီးဟံးကွံာ်ဖးက့ၤပှၤဒ်သိး ခါဆူညါပကဘၣ်တဲဒ်လဲၣ် ပဘၣ်ကတိၤဒ်လဲၣ်, သုတဘၣ်ဒိဆါပပှၤကလုာ်တဂ့ၤအဂီၢ်, ပတဲတၢ်ခဲလၢာ်န့ၣ် ပတအဲၣ်ဒိးတဲလၢပဘၣ်ပှၤကလုာ်ကဘၣ်ဒိဆါအဂီၢ်ဘၣ်, ကွၢ်ထံက့ၤ ဆၢကတီၢ်ခဲအံၤန့ၣ် ပဒုၣ်ပဒါခဲအံၤန့ၣ် ပပှၤကလုာ်မ့ၢ်ဃူမ့ၢ်ဖိး ဖီၣ်တၢ်စုကဝဲၤတဖုဂ့ၤတဖုဂ့ၤ DKBA, PC, BGF တၢ်ကရၢကရိတဖုတဖုလၢအိၣ်ထီၣ်န့ၣ် မ့ၢ်ဖီၣ်လိာ်က့ၤစုဃံဃီၣ်ဒီးန့ၣ်ဒီး သုးမီၤစိရိၤအာဏာရှင်ကလဲၤအိၣ်မူဝဲဒ်လဲၣ်, ကမူဝဲကျဲဖဲလဲၣ်တဘိလဲၣ်, မူတဘိပမၤတဘိ, မူတဘိပမၤတဘိ, မူတဘိပပ့ၢ်တဘိန့ၣ် အကျဲကဘၣ်တၢၢ်ဝဲလီၤ. ဘၣ်မနုၤလဲၣ် ပတဘၣ်ပ့ၢ်အီၤထဲပပှၤတကလုာ်တကလုာ်ဘၣ်. ရခၢၣ်မၤက့ၤ, ကချ့ၣ်မၤက့ၤ, ကရံၣ်နံၣ်မၤက့ၤ, ဒီးဆ့မၤက့ၤ, ပှၤကလုာ် ကလုာ်ဒူၣ်ခဲလၢာ်မၤလံ. အဃိသတးန့ၣ်ဒီး ပဘၣ်ကွၢ်က့ၤဝဲန့ၣ်ဒီး ခူလိာ်ဖိးလိာ်က့ၤသး ဘၣ်မနုၤအဃိလဲၣ်န့ၣ်ဒီး ပှၤတဂၤလၢပှၤကူၣ်ဘၣ်ကူၣ်သ့လၢထံဂၤကီၢ်ဂၤလၢပဟဲအိၣ်န့ၣ် လဲၤလီၤလၢထံကီၢ်လၢပအိၣ်န့ၣ် ဟဲက့ၤတဲဝဲဒ်လဲၣ်. ကီၢ်ပယီၤန့ၣ် ထံကီၢ်တဘ့ၣ်လၢပအိၣ်ပူၤန့ၣ် တၢ်ကမုာ်ဝဲညီညီတညီဘၣ်. ခီဖျိလၢကလုာ်ဒူၣ်တဖုဒီးတဖုန့ၣ် တဃူတဖိးဘၣ်. ကလုာ်ဒူၣ်တဖုဖုန့ၣ် တဃ့တသ့ဟံးဃာ်လိာ်စုဘၣ်. တဖုဖုအဲၣ်ဒိးဒိၣ်စိ တဖုဖုအဲၣ်ဒိးဒိၣ်စိန့ၣ်ဒီး ကမၤနၢၤဝဲဒၣ် အာဏာရှင်န့ၣ် တမ့ၢ်တၢ်အညီဘၣ်. အဝဲန့ၣ်ကလုာ်ဒူၣ်န့ၣ် ပှၤကူၣ်ဘၣ်ကူၣ်သ့လၢထံကီၢ်တဘ့ၣ်လၢပဟဲအိၣ်န့ၣ် လဲၤလီၤဒီး ဟဲက့ၤတဲဝဲဒၣ်လီၤ. ကွဲးဖျါထီၣ်က့ၤဝဲန့ၣ် ပှၤလၢအမ့ၢ်ဖးလံာ်ဖးလဲၢ်ဘၣ်န့ၣ်ဒီး တၢ်ဆၢကတီၢ်ခဲန့ၣ်အိၣ်ဖျါလၢ media လီၤ. ကွဲးဖျါဝဲလီၤ. ထံကီၢ်လၢပအိၣ်ပူၤန့ၣ် တၢ်ကမုာ်ထီၣ်တညီညီန့ၣ် ကမုာ်အညီညီအဂီၢ်န့ၣ် မုာ်ဝဲတသ့ဘၣ်. ခီဖျိလၢကလုာ်ဒူၣ်န့ၣ် အတၢ်ဃူတၢ်ဖိးဒိၣ်ဘၣ် လၢအကမၤကတၢၢ်ဝဲဒၣ်အာဏာရှင် ဒ်မင်းအောင်လှိုင်တဂၤန့ၣ် ခီဖျိလၢအတၢ်ဃူတၢ်ဖိးတအိၣ်ဘၣ်. အဃိန့ၣ် ကလုာ်ဂၤတၢ်ဃူတၢ်ဖိးမ့ၢ်တအိၣ်န့ၣ် ကိးညါဒံး လီၤဆီဒၣ်ပဝဲပှၤကညီတကလုာ်န့ၣ် နါန့ၢ်ကလုာ်ဂၤခဲလၢာ်, တဲယသးဂၤခဲလၢာ် တၢ်ဃူတၢ်ဖိးတအိၣ်ဘၣ်နါဒီး ဟူထီၣ်န့ၣ် အဒုၣ်အဒါန့ၣ် မၤဝဲအကျဲတကတၢၢ်ဒံးဒီး အဲၣ်ဒိးမၤလိာ်သးကဒဲကဒဲ, အဲၣ်ဒိးလဲၤထီၣ်လၢသုးခိၣ်အဲၣ်ခွံ, အဲၣ်ဒိးလဲၤခးလၢသုးခိၣ်အဲၣ်ခွံ, အဲၣ်ဒိးလဲၤခးဝဲ ဃူလိာ်သး ဆီၣ်လိာ်သး လၢကလဲၤမၤဝဲလီၤအံၤ ပှၤတဲလၢကတယံာ်ဘၣ်န့ၣ် ကခးဝဲလီၤ ဝဲဝဲလံ မၤဝဲလံ, ဒီးမၤသု တၢ်သုမဲာ်ဆှးမ့ၢ်သ့ဒီး သုကဲမိၢ်ကဲပၢ်ဒီး သုမဲာ်ဆှးတသ့ဘၣ်ဒီး မၤတဘၣ်ယံာ်ဘၣ်. ပဝဲဒၣ်ပတဲဒ်ပတဲလၢခးလိာ်သးတဂ့ၤ, ဒုးလိာ်သးတဂ့ၤ, အံၣ်လိာ်သးတဂ့ၤ, ဒုးလိာ်သးတဂ့ၤ, အံၣ်လိာ်သးတဂ့ၤ, ကဲမိၢ်ကဲပၢ်တကဲဂီၢ်မ့ၢ်သ့, မၤဃူမၤဖိးဂီၢ်ဖိ, နွံလၢအခိၣ်သ့ၣ်တ့လၢအဖံပှၢ်တၢ်လိာ်ကွဲဖိသၣ်လိာ်ကွဲသးပှၢ်လိာ်ကွဲဆီဒံၣ်ကျဲ, ဘၣ်ဘၣ်ဆိကမိၣ်ဒ်သိးလၢပှၤသးပှၢ်တဲကိးက့သရၣ်ဆီမံၤဘၣ်တ့ၢ်, နဂဲၤပျုၢ်နာ်က့လီၤတလ့, ဂဲၤပျုၢ်အနံၣ် 70 ဘျဲၣ်လံ အလီၤတလ့ဘၣ်, အလီၤတလ့ဘၣ်စံးတၢ်န့ၣ်ဒီး ခီဖျိလၢ ခီၣ်ဒ့ဘံဘူမ့ၢ် ဘံဘူဒီး ကျိာ်ဘံဘူဒီး စ့ဘံဘူဒီး တၢ်စိတၢ်ကမီၤဘံဘူဒီး တၢ်ဒိၣ်စိဒိၣ်ကမီၤအဃိန့ၣ်ဒီး တၢ်လၢနကဘၣ်လဲၤန့ၣ်လဲၤတတုၤဘၣ်. ပကဘၣ်ဆိကမိၣ်ကီးက့ၤကညီဖိ ဆၢကတီၢ်ဘၣ်လံ, ဆၢကတီၢ်ဘၣ်လံ, ဃူလိာ်ဖိးလိာ်က့ၤသး, ပျၢ်လိာ်က့ၤသးတၢ်ကမၣ်, ပုၢ်မ့ၢ်မးဒီး ပုၢ်ဆီလီၤ, ဝဲၢ်မ့ၢ်ကမၣ်ဒီးဝဲၢ်ဆီလီၤ. တဘၣ်အိၣ်ထီၣ်ထီလၢတဂ့ၤ, တၢ်ထီၣ်ထီန့ၣ် မ့ၢ်ထီၣ်ထီန့ၣ် ထီၣ်ထီလၢ အကျိၤဘၣ်အကျဲဘၣ်, အကျိၤမ့ၢ်တဘၣ်အကျဲတမ့ၢ်ဘၣ်န့ၣ် နထီၣ်ထီန့ၣ်ကလီကလီလီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲဂ့ၤလၢဆၢကတီၢ်မုၢ်ဆါတနံၤအံၤ ယဒီပုၢ်ဝဲၢ်အိၣ်တဂၤဒ်သိးယတဲမုၢ်ကီး ယအဲၣ်ဒိးတဲဂၤတဘျီဒီး ယထံၣ်ဘၣ်လၢဟး comment တၢ်အါမး, comment တဲဆါတၢ်တဲဒၣ် KNU နမ့ၢ်က့ၤလီၤန့ၣ် KNU ကကူးနကိး, KNU ကတၢၢ်လီၤနၤလၢဃိၣ်လိာ်ကျိပူၤ, KNU ကတၢၢ်လီၤနၤလၢသူမှဲကျိပူၤ, သုတဲတၢ်န့ၣ် KNU မၤနီၣ်ဃာ်သုမဲာ်သၣ် ပာ်ရဲၣ်ကီၢ်ဃာ်သုဂီၤ, ဒီးသုမ့ၢ်က့ၤန့ၣ် ကတၢၢ်လီၤသုလၢဃိၣ်လိာ်ကျိ ကတၢၢ်လီၤသုသူမှဲကျိ ဒီပုၢ်ဒီဝဲၢ်, တၢ်တိၢ်န့ၣ်ကတိၤကၢ်န့ၣ်တဂ့ၤ, ထံချၢကီၢ်ချၢက့ၤဒီဒူၣ်, က့ၤလီၤလၢက့ၤဟးလၢသုးရ့ၣ်နွံက့ၤ, က့ၤလၢသုးက့နွံက့ၤ, က့ၤလၢသုးက့ဃုက့ၤ, က့ၤလၢသုးက့လွံၢ်က့ၤ, KNU အမံၤတူၢ်ဟူထီၣ်သးဟူထီၣ်မးလၢအမၤသံပှၤထံချၢကီၢ်ချၢက့ၤလီၤနီတဂၤလဲၣ်. အပှၤကလုာ်လီၤဒီး အတၢ်တဲတၢ်နာ်က့ဒီး တဲတၢ်ဒီးဘၣ်ကနၣ်သု, ပမ့ၢ်က့ၤကွၢ်ဒီးသုးခိၣ်ဆံးလ့ၣ်တဲမးန့ၣ်, သုးခိၣ်ဆံးလ့ၣ်တဲဝဲဒၣ် ပကဲထီၣ်ကဲမိၢ်ကဲပၢ်န့ၣ်, ထံဖိကီၢ်ဖိအါဂၤတဲတၢ်ပဘၣ်ကနၣ်, အမ့ၢ်ဘၣ်ဒီးပဟံးန့ၢ် မ့ၢ်ကမၣ်ကဒီးပတၢၢ်ကွံာ်အတၢ်ဝံၤလီၤဒီး, အတဲတဲဝဲလၢ ကီၢ်ချၢဟဲက့ၤလီၤပကကူအကီၢ်, ကီၢ်ချၢဟဲက့ၤလီၤပကမၤသူမှဲကျိဆၣ် ပကမၤဃိၣ်လိာ်ကျိဆၣ် ပတနၢ်ဟူ KNU ခိၣ်နၢ်တဲနီတဂၤဘၣ်တခါန့ၣ်, မ့ၢ်ဝဲ ပနာ်တၢ်ကစီၣ်တဝါဘၣ်ဟါ, သ့ၣ်ညါဘၣ်, နာ်က့ဒီး ပခိၣ်ပနၢ်ဒ်ဒီး အတၢ်ပာ်သးကါန့ၣ်ဒီး ယဆိကမိၣ်တအိၣ်ဘၣ်, နာ်က့ဒီး ပမ့ၢ် comment န့ၣ် တဘၣ် ဆိကမိၣ်လၢ ပတဲလၢပအဲၣ် KNU ပမ့ၢ် comment တၢ်ကန့ၣ်ဒီး အလီၤဂာ်ဒ်သိး ပမၤဟးဂီၤပတၢ်ကရၢကရိမံၤလီၤ. ပကဘၣ်တဘၣ်ပာ်သူၣ်ပာ်သးကန့ၣ်ဘၣ်, ပကဲပှၤကညီပတဘၣ်ပာ်သးတၢ်ကန့ၣ်ဘၣ်. ပမ့ၢ်အဲၣ်ဒိးတၢ်လဲၤထီၣ်လဲၤထီန့ၣ် ပဘၣ်တဲသကိးဘှီသကိး, ဝံၤထီၣ်သကိး ဆီၣ်ထီၣ်သကိး, ဖဲမၤသ့မၤန့ၢ်, တဲတခီခီ မၤတခီခီ ဆီၣ်ထွဲတခီခီ, နာ်က့ဒီးတဘၣ်သးဟ့လိာ်သးတဂ့ၤ, တဘၣ်သးဟ့လိာ်သး တဘၣ်မၤသံမၤဝီလိာ်သးတဂ့ၤ. အဝဲန့ၣ်တမ့ၢ်ကျဲလၢအလဲၤထီၣ်လဲၤထီဘၣ်, တမ့ၢ်ကျဲလၢပှၤကညီကဘီၣ်ထီၣ်ညီထီၣ်အဂီၢ်ဘၣ်. တၢ်လၢယအဲၣ်ဒိးတဲလၢနၣ်ရံၣ်ဝဲအံၤန့ၣ်လီၤ. တဝီညါအံၤတဲခံဝီလံ. အဃိဒီးယမ့ၢ်က့ၤကွၢ်တၢ်ကစီၣ် ယမ့ၢ်က့ၤကွၢ်က့ၤတၢ်ပီးတၢ်တဲန့ၣ် ယဘၣ်သးတဲတၢ်လီၤ. ဘၣ်မနုၤလဲၣ်, ကျဲဝဲန့ၣ်န့ၣ် ကျဲလၢတၢ်မၤသံမၤဝီ ကျဲလၢတၢ်တီၢ်သံတီၢ်ဆါလိာ်သးန့ၣ် တမ့ၢ်ကျဲလၢအလဲၤထီၣ်လဲၤထီအကျဲဘၣ်, တမ့ၢ်ကျဲလၢမၤဘီၣ်မၤညီထီၣ်လိာ်သးတၢ်ဘၣ်, တမ့ၢ်ကျဲလၢပပှၤကလုာ်ကတုၤဖီတၢၣ်အဂီၢ်ဘၣ်. တၢ်ကျဲလၢအကတုၤဖီတၢၣ်န့ၣ် ပဘၣ်ဃူလိာ်ဖိးလိာ်သး ပျၢ်လိာ်သးတၢ်ကမၣ်, နဟ့ၣ်ကူၣ်မ့ၢ်ဘၣ်ဟ့ၣ်ကူၣ်, နဟ့ၣ်ထီၣ်နတၢ်ထံၣ်မ့ၢ်သ့ဟ့ၣ်ထီၣ်, အမ့ၢ်ဘၣ်ကျါဟံးန့ၢ် မ့ၢ်ကမၣ်အဂၤပတၢၢ်ဝံၤ အဝဲန့ၣ်မ့ၢ်ကျဲတဘိလၢအဂ့ၤကတၢၢ်လၢပပှၤကလုာ်ကဘီၣ်ထီၣ်ညီထီၣ် ဒီးကလဲၤထုးဖီတၢၣ်အဂီၢ်လီၤ. အဝဲန့ၣ်တံသုးက့ယဲၢ် အတၢ်တဲလၢနၣ်ရံၣ်ဝဲအံၤ, မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်တၢၢ်ဝံၤ, တၢ်ကတိၤအါကထံၣ်ဒ်န့ၣ် အကမၣ်ခဲလၢာ်ဒ်တမ့ၢ်ယဘၣ်, အဘၣ်ခဲလၢာ်ဒ်ယဆိကမိၣ်တဘၣ်ဘၣ်. ပှၤအါဂၤအနၢ်ပူၤအါဆူဒ်ဒ် အကဝၤနုာ်လၢအနၢ်ပူၤအိၣ် တဝၤနုာ်အိၣ်လီၤ. ဝၤနုာ်မ့ၢ်ဂ့ၤ တဝၤနုာ်မ့ၢ်ဂ့ၤန့ၣ်ဒီး ပစံးဘျုးသုလၢသုကနၣ်သုကွၢ်အဃိလီၤ. မ်ယွၤဆိၣ်ဂ့ၤသုကိးဂၤဒဲး, မ်တၢ်ဃူတၢ်ဖိးကဘၣ်ပပှၤကလုာ်ဒီး တၢ်အဲၣ်တၢ်ကွံကလီၤဘၣ်လၢပပှၤကလုာ်ပူၤ, ဒီးပပှၤကလုာ်ကဒိးန့ၢ်က့ၤထံသဘျ့ကီၢ်သဘျ့, မုၢ်တနံၤပကထံၣ်လိာ်သးလၢကီၢ်လါဟ့, လၢကီၢ်သူလ့ၤ, လၢပပှၤကလုာ်မံမီၢ်ပျီၢ်သီတ့ၢ်ဝဲလၢသီလၢပျၢၤလၢသီလံၤလံၤ, ဒီးပကထံၣ်လိာ်က့ၤသးကအိၣ်ဒီးတၢ်မၤလၤကပီၤဘၣ်က့ၤ, ပမၤလၤကပီၤဘၣ်လံ ပတၢ်ပၢၢ်ဆၢမုၢ်နံၤလံ ပကမၤလၤကပီၤဘၣ်က့ၤ ပတၢ်သဘျ့မုၢ်နံၤဆူၣ်ဆူၣ်ဘှဲၣ်ဘှဲၣ်, မ့ၢ်ပတၢ်ဆၢမုၢ်လၢ်, ပတၢ်ဆၢထံၣ်ဘၣ်ဆၢမၤဘၣ်, လၢတၢ်သညူးသပှၢ် တၢ်ဃံတၢ်လၤတၢ်သူၣ်ပိၢ်သးဝးပူၤန့ၣ်လီၤ. တၢ်ဘျုးကိးဂၤဒဲးလီၤ. ယွၤဆိၣ်ဂ့ၤသုတက့ၢ်.